လၢအဂ့ၤ သမူသကိးသ့ၣ်တဖၣ်ကိးဒံကိးဂၤ, တနံၤညါန့ၣ်ဒီး အဝဲဒၣ်ယဟဲကၠီၤလီၤစ့ဘိၣ်တခါနီၤ, အဝဲအံၤကဲဝဲဒၣ် စ့တၢ်မၤစၢၤလၢသုးက့တၢ, သုးက့ခံ, သုးက့သၢ, သုးက့သၢဘ့ၣ်, ဖဲအပူၤကွံာ်ယလဲၤဟ့ၣ်လီၤ အဝဲဒၣ် သုးက့ယဲၢ်န့ၣ် ပှၤတနီၤသံကွၢ်ဝဲဒၣ်လၢ သုးက့အဂၤမးတၢ်ဒိၣ်ယၤနီၤ, ခီဖျိလၢသုးက့ယဲၢ်န့ၣ် ဘၣ်လဲၤဟ့ၣ်အဝဲ တၢ်လီၢ်လၢအဂၤတတီၤအဃိသတးန့ၣ်ဒီး ဟ့ၣ်ထဲသုးက့ယဲၢ်လီၤ, ကစၢ်န့ၣ်မး, မ့မ့ၢ်လၢတၢ်တခါဃီန့ၣ်ဒီး ဟဲဟ့ၣ်လီၤဝဲဒၣ်သုးက့တၢခံသၢန့ၣ်လီၤ. ပလဲၤဆူလၢသုးက့တၢနီၤ. သုးက့တၢန့ၣ် ပှၤလံာ်ဒၢတိခိၣ်တဖျၢၣ်န့ၣ် ပိာ်ဖျါထီၣ်အမံၤတစဲးဖိနီၤ. လံာ်ဒၢတိခိၣ်တဖျၢၣ်န့ၣ် တၢ်တဂၤအံၤန့ၣ် ပှၤမၤစၢၤတၢ်န့ၣ် ကိးဝဲမံၤလၢ น้องดาว နီၤ. น้องดาว န့ၣ် အိၣ်ဝဲဒၣ်လၢ Regina နီၤ လၢကီၢ် Canada, မၤစၢၤဝဲဒၣ်သုးက့တၢတၢ်ခံးတၢ်သၣ်ပှ့ၤန့ၣ် 2000 တဲဝဲဒၣ်နီၤ. အဝဲတိခိၣ်တဖျၢၣ် ဆူမဲာ်ညါတဖျၢၣ်န့ၣ် น้องดาว စ့ၢ်ကီးလီၤ. အိၣ်ဝဲဒၣ်လၢ Regina ကီၢ် Canada, မၤစၢၤဝဲဒၣ်သုးက့တၢ သုးဖိသ့ၣ်တဖၣ်တၢ်အီၣ်ပှ့ၤန့ၣ် 20,000 နီၤ. ကဲ ဆူမဲာ်ညါတဖျၢၣ် တၢ်တဖျၢၣ်အံၤန့ၣ် KDO နီၤ, တၢ်မၤလဲၤထီၣ်လဲၤထီကရူၢ် အိၣ်ဝဲဒၣ်လၢ Wellington, Nebraska ကီၢ်အမဲရကၤနီၤ, မၤစၢၤဝဲဒၣ် သုးက့တၢသုးဖိတၢ်အီၣ်ပှ့ၤန့ၣ် 50,000 နီၤ, အိၣ်လၢလံာ်ဒၢတဖျၢၣ်အပူၤအံၤ. ဆူမဲာ်ညါတဖျၢၣ်ဒီး ဟူပၢၣ်ဒီးအသကိးသ့ၣ်တဖၣ်နီၤ, အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ, အဝဲဒၣ် မၤဖံးလၢ အလံာ်အိၣ်ဃဲ မၤစၢၤဖံး ဝံသးစူၤ ယကွဲးဒၣ်လီၤတဲာ်တဖျၢၣ်နီၤ, မၤစၢၤဖံး ဖံဃီမုၢ်ဂၤဃီနီၤ, လၢဘၣ်ကွၢ်ဖှိၣ်ဃဲက့ၤဝဲဒၣ်တဲဝဲအလံာ်အိၣ်တဂၤနီၤ, အမိၢ်ပၢ်န့ၣ် အဝဲဒၣ်ပယီၤခးသံဝဲဒၣ်နီၤ, တၢ်တဖျၢၣ်အံၤန့ၣ်ဒီး အဝဲ 30,000 တပီၤနီၤ, အိၣ်ဝဲဒၣ်လၢ လံာ်ဒၢတဖျၢၣ်အပူၤန့ၣ်လီၤ. ဝံသးစူၤကွဲးဒၣ်ကကမၣ်စဲးဖိနီၤ, ယကဘၣ်ဘှီဘၣ်ကဲကတစဲးဖိ. ဝံၤဘျီန့ၣ်လၢအံၤတဖျၢၣ်အံၤန့ၣ် ဟူပၢၣ်စ့ၢ်ကီးလီၤ. ဟူပၢၣ်ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤနီၤ, မၤစၢၤဝဲဒၣ်သုးဖိအတၢ်အီၣ်ပှ့ၤနီၤ, သုးက့တၢန့ၣ် သုးက့တၢသုးဖိတၢ်အီၣ်ပှ့ၤန့ၣ် 269,000 ပီၤ, 269,000 ပီၤ လၢလံာ်ဒၢတဖျၢၣ်ပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ် တ့ၢ်ဝါပၢ်ဒီးအသကိးသ့ၣ်တဖၣ် အိၣ်လၢ Fort Worth လၢ Texas ကီၢ်အမဲရကၤ, မၤစၢၤသုးက့တၢသုးဖိလၢတၢ်မဲာ်ညါသ့ၣ်တဖၣ်တၢ်အီၣ်ပှ့ၤ 95,000 ပီၤနီၤ. ကဲ ဆူမဲာ်ညါတကဒိၣ်ကဒီး တၢ်တခါအံၤ ဖးလီၤတစဲးဖိ ဝံသးစူၤ ဆူမဲာ်ညါတဘိၣ်ကဒီးန့ၣ် တၢ်တခါအံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်လၢ Clarksville, Arkansas Karen Community နီၤ, တၢ်တဂၤန့ၣ် မၤစၢၤဝဲဒၣ်စီၤယဲၢ်နၤ ကလံၤဖၠးလၢသုးက့တၢတဲဝဲဒၣ် 60,000. ဆူမဲာ်ညါတဖျၢၣ်ကဒီးန့ၣ် Clarksville, Arkansas Karen Community ကီၢ်အမဲရကၤ မၤစၢၤဝဲဒၣ်စီၤမီၣ်ကျိ တၢ်တဂၤန့ၣ် သံလၢတၢ်ဒုးတဲဝဲဒၣ်, အမါန့ၣ်အိၣ်တ့ၢ်ဝဲဒၣ်ဒီး ဟုးဒီးသးလၢသုးက့တၢစ့ၢ်ကီး 100,000 နီၤ. ဆူမဲာ်ညါတဖျၢၣ်ကဒီးန့ၣ် Clarksville, Arkansas Karen Community တၢ်တဂၤန့ၣ် မၤစၢၤဝဲဒၣ်စီၤစံဝါ တၢ်တဂၤတဲဝဲဒၣ်အခီၣ်ဘၣ်ဒီးမ့ၣ်ပိၢ်နီၤ, သုးက့တၢ 60,000 နီၤ. ဆူမဲာ်ညါတဖျၢၣ်ကဒီး Clarksville, Arkansas Karen Community ကီၢ်အမဲရကၤ မၤစၢၤဝဲဒၣ် စီၤမ့ထဲးနီၤ, တၢ်တဂၤန့ၣ်လၢသုးက့တၢ 60,000 စ့ၢ်ကီးနီၤ. ဆူမဲာ်ညါတဖျၢၣ်ကဒီးန့ၣ် Clarksville, Arkansas Karen Community မၤစၢၤဝဲဒၣ် ကၠီၤနကါ တၢ်တဂၤန့ၣ် အမဲာ်ထံဟးဂီၤနီၤ, အဝဲဒၣ် 60,000 စ့ၢ်ကီးနီၤ. ဆူမဲာ်ညါတဖျၢၣ်ကဒီး Clarksville, Arkansas Karen Community နီၤ, မၤစၢၤဝဲဒၣ် ဖိသၣ်တဂၤတဲဝဲဒၣ် လၢတဂၤကီၢ်ဖဲမုၢ်ကၢၢ်န့ၣ် အဝဲဒၣ်လၢပယီၤခးသံအမိၢ်အပၢ်န့ၣ်နီၤ, လၢအိၣ်ဘၣ်အိၣ်တ့ၢ်ကဒီးအဖံဖုန့ၣ် မၤစၢၤဝဲဒၣ် 100,000 နီၤ. ဆူမဲာ်ညါတဖျၢၣ်ကဒီးအကတၢၢ်, တၢ်တဖျၢၣ်အံၤန့ၣ် Clarksville, Arkansas Karen Community နီၤ, မၤစၢၤဝဲဒၣ်သုးက့တၢ တၢ်ခံးတၢ်သၣ်ပှ့ၤနီၤ, တၢ်တဂၤအံၤန့ၣ် တဲဝဲဒၣ် မၢဟ့ၣ်လီၤဝဲဒၣ်လၢသုးခိၣ်စီၤမ့ၣ်ထွ့နီၤ အစုပူၤ 500,000 နီၤ, အိၣ်ဝဲဒၣ်လၢလံာ်ဒၢတခါအံၤအပူၤန့ၣ်လီၤ. ကဲ အဝဲအံၤန့ၣ်မ့ၢ်ဝဲဒၣ် သုးက့တၢနီၤ, ပကလဲၤကဒါက့ၤ ဆူအမဲာ်ညါတခါလၢသုးက့ခံနီၤ. သုးက့ခံန့ၣ် အဝဲဒၣ်တၢ်တဘိၣ်မၤသးဝဲဒိၣ်တစဲးဖိနီၤ, အဒိၣ်တစဲးဖိန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢအဲၣ်ဆှံနီၤ, အဲၣ်ဆှံန့ၣ် ကိးလၢကီၤလၤဝါန့ၣ်လၢ Rocky, အဝဲဒၣ် အိၣ်ဝဲဒၣ်ဒီးဆဲဖျၢၣ် အိးထီၣ်ဝဲဒၣ်လၢကီၢ်အီစထြ့လယါ ကိးဝဲဒၣ်မံၤလၢကီၢ်သူလ့ၤၡီၣ်နီၤ, လၢကီၢ်အီစထြ့လယါ မၤစၢၤဝဲဒၣ်သုးက့ခံနီၤ, သုးအတၢ်လိၣ်တဖၣ်စ့ခဲလၢာ်န့ၣ် တကလီၤနီၤ. တကလီၢ်တီတီန့ၣ်လီၤ. ကဲ ဆူမဲာ်ညါတဖျၢၣ်အံၤဒီးသုးက့ခံ တၢ်တဖျၢၣ်န့ၣ် KDO ကညီတၢ်မၤလဲၤထီၣ်လဲၤထီကရူၢ် ဝ့ၢ် Lincoln Nebraska ကီၢ်အမဲရကၤ မၤစၢၤဒၣ်သုးက့ခံ သုးဖိသ့ၣ်တဖၣ်တၢ်အီၣ်ပှ့ၤယဲၢ်မၢန့ၣ်လီၤ. သုးက့ခံအတၢ်န့ၣ် အိၣ်ဝဲဒၣ်လံာ်ဒၢခံဖျၢၣ်နီၤ. ဝံၤဘျီန့ၣ် လဲၤကဒါက့ၤလၢသုးက့သၢ, ဒီးသုးက့သၢန့ၣ် လံာ်ဒၢအိၣ်ဝဲဒၣ်ခံဖျၢၣ်စ့ၢ်ကီး, တိခိၣ်တဖျၢၣ်န့ၣ် အဝဲဒၣ် ပှၤမၤစၢၤတၢ်န့ၣ် ကိးဝဲဒၣ်ကညီဖိ လၢအမၤတၢ်ဖဲ Cargill Nebraska City တၢ်မၤလီၢ်သ့ၣ်တဖၣ် မၤစၢၤဝဲဒၣ်ဖိဒံဖိသၣ်သူၣ်က့သးပှၢ် လၢသုးက့သၢသ့ၣ်တဖၣ်န့ၣ် 30000 တဲဝဲဒၣ်, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢဆၣ်ကူၣ်ဂီၤ, မၤစၢၤဝဲဒၣ်ပှၤသူၣ်က့သးပှၢ်ပှၤဖိဒံဖိသၣ်နီၤ, 30000. ကဲ ဆူမဲာ်ညါတဖျၢၣ်အကတၢၢ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ KDO ကညီတၢ်မၤလဲၤထီၣ်လဲၤထီကရူၢ် ဝ့ၢ် Lincoln Nebraska မၤစၢၤဝဲဒၣ်သုးက့သၢသုးဖိသ့ၣ်တဖၣ်န့ၣ် အတၢ်အီၣ်ပှ့ၤယဲၢ်မၢန့ၣ်လီၤ. အဝဲအံၤမ့ၢ်ဝဲဒၣ် လံာ်ဒၢ လၢ ပကဟ့ၣ်လီၤက့ၤဝဲဒၣ် ခၢၣ်စး လၢတနံၤညါအံၤ အနီၢ်ကီၢ်န့ၣ်ဒီးအဝဲ ဒ်ညီနုၢ်အသိးန့ၣ် အဝဲသုးက့တၢခံသၢအစ့န့ၣ် ဟဲဟ့ၣ်လီၤလၢအဝဲဒၣ်ပပဒိၣ်စ့စ့ ဘၣ်ဆၣ်သနာ်က့ဒီးတနံၤညါအံၤ အဝဲတချုးဘၣ်, တချုးဘၣ်အဃိသတးဒီးန့ၣ်ဒီး ယကဟ့ၣ်လီၤက့ၤလၢအခၢၣ်စးတဂၤစုပူၤန့ၣ်လီၤ. အဝဲကဲဝဲဒၣ်စ့လၢ သုမၤစၢၤသ့ၣ်တဖၣ် တခါအံၤန့ၣ် ဟဲဟ့ၣ်လီၤက့ၤလၢ ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. တခါအံၤန့ၣ် ခၢၣ်စးကတိၤ စံးဘျုးတၢ်တက့ၢ်. အဆိ ယအဲၣ်ဒိးကတိၤစံးဘျုးဘၣ်ဃးဒီးဝဲဒၣ် တၢန့ၣ် ကဲဒၣ်ပတၢ်ခုဒီးစံးဘျုးဘၣ်စ့ၢ်ကီးပဝဲပဒီဒဲန့ၣ် လၢတကပၤလၢပပှၤကလုာ်အဂီၢ် ဒီးလၢပပှၤကမျၢၢ်အဂီၢ်မ့ၢ်ဂ့ၤ, ဝဲဂုာ်ကျဲးစၢးဒီးဟ့ၣ်လီၤအသး ဒီးလၢဆီၣ်ထွဲမၤစၢၤဝဲ ထဲအသ့အသိးဒီးအတၢ်လၢအိၣ်ဒီးအသိးဒီးဂုာ်ကျဲးစၢးမၤဝဲလၢအဂ့ၤ တၢ်ဖိတၢ်န့ၣ်မ့ၢ်တၢ် ကဲဂံၢ်ကဲဘါလၢပပှၤတကလုာ်အဂီၢ်စ့ၢ်ကီးဒီး ကဲဘျုးကဲဘါစ့ၢ်ကီးလၢပပှၤကလုာ်ကညံးကဘီအဂီၢ်စ့ၢ်ကီးလီၤ. အဂၤတခါန့ၣ် ယအဲၣ်ဒိးစံးဘျုးဘၣ်ဃးစ့ၢ်ကီးဒီးပပှၤကမျၢၢ် ဒီးပပှၤ ပမိၢ်ပပၢ် ဒီပုၢ်ဒီဝဲၢ် လၢအိၣ်လၢထံဂၤကီၢ်ဂၤဒီး အဝဲသ့ၣ် တၢ်အဲၣ်ဘၣ်အပှၤကလုာ် ဒီးအတၢ်အဲၣ်ဘၣ်စ့ၢ်ကီး အသွံၣ်အထံ ဒ်အိၣ်တ့ၢ်လီၤတဲာ်လၢထံ ပအိၣ်လၢတ့ၢ်လီၤတဲာ်လၢအကဲဒၣ် ကီၢ်ပူၤလၢတၢ်ပၢၢ်ဆၢအဖၢမုၢ်အသိးန့ၣ် အဝဲသ့ၣ်ဒီးဆီၣ်ထွဲမၤစၢၤပဝဲဒၣ်စ့ၢ်ကီးဒီး မ့ၢ်တၢ်ဘျုးတၢ်ဖှိၣ်စ့ၢ်ကီး မ့ၢ်တၢ်ဂံၢ်တၢ်ဘါတခါ တကးဒံးဘၣ်န့ၣ် မ့ၢ်တၢ်စ့ၢ်ကီးတခါလီၤ လၢပာ်ဖျါထီၣ်ဝဲဒၣ်ပတၢ်ဃူတၢ်ဖိး ဒ်ပတၢ်မိၣ်န့ၢ်သးလီဝဲဒၣ်လၢတၢ်တမံၤဃီ ပကအိၣ်ဘၣ်ဒ်စ့ၢ်ကီးလၢပတၢ်မုာ်တၢ်ခုၣ်ဒီး ပကအိၣ်ဘၣ်စ့ၢ်ကီးလၢတၢ်ပၢလီၤပသးဒီး ပကအိၣ်ဘၣ်စ့ၢ်ကီးဒီးတၢ်ခွဲးတၢ်ယာ်လၢပှဲၤပှဲၤအဂီၢ်န့ၣ် အဝဲသ့ၣ်ဆီၣ်ထွဲမၤစၢၤပှၤဒီး အသူၣ်အိၣ်သးအိၣ်ဝဲဒီးအတၢ်ဟ့ၣ်လီၤသးဖီခိၣ်န့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်တခါ တကးလီၢ်ခံကတၢၢ်န့ၣ် ယအဲၣ်ဒိးစံးဘျုးစ့ၢ်ကီးဒီး မုၢ်တနံၤ ပကဟဲက့ၤအိၣ်ဘၣ်တပူၤဃီဒီး ပကထံၣ်လီၤဘၣ်ပသးဒီး ပကအိၣ်ဘၣ်လၢတၢ်သဘျ့ပူၤဒီး ပနီၣ်တယၢ်န့ၣ် ပကယူၤထီၣ်ဝဲဒၣ်လၢတၢ်ထီၣ်ထီ ဒ်မ့ၢ်ဝဲဒၣ်ပပှၤကညီတကလုာ် ပကပာ်ဖျါထီၣ်ပသးလၢဟီၣ်ခိၣ်ဒီဖျၢၣ်န့ၣ်လီၤ. တၢ်ဘျုး. မ့ၢ်အဝဲမ့ၢ်ဝဲဒၣ်ခၢၣ်စးနီၤ အတၢ်ကတိၤသ့ၣ်တဖၣ် မ့ၢ်တၢ်ကတိၤလၢပကနၣ်အီၤမုာ်ဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ သုအိၣ်လၢလီၢ်ယံၤဘၣ်ဆၣ်သနာ်က့ သုတသးပ့ၤနီၣ် အဝဲဒၣ်က့ၤပပှၤကလုာ်နီၤ ပသုးမုၢ်သံၣ်ဘိသ့ၣ်တဖၣ်ဘၣ်. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်စံးဘျုးဘၣ်သုဒိၣ်အါန့ၣ်လီၤ. တနီၤနီၤန့ၣ် ယဆိကမိၣ်သးလၢသုတၢ်ဖံးတၢ်မၤတမ့ၢ်လၢကဘၣ်ဂီၢ်ဖီဒွဲကိးဂၤဒဲးဘၣ်နီၤ တနီၤဒီးကဘၣ်ကဲပှၤပျဲၢ်စ့ၢ်ကီးလီၤ. တနီၤန့ၣ်ဒီး okay နီၤ အတၢ်အိၣ်သးကကိးညါတက့ၢ် တမံၤတလါအံၤခီန့ၣ်ဒီး သုတၢ်အဲၣ်ဘၣ်သုပှၤကလုာ်သ့ၣ်တဖၣ်နီၤ လၢလၢပှဲၤပှဲၤအဃိသတးဒီး စံးဘျုးဘၣ်သုဒိၣ်မးန့ၣ်လီၤ. တၢ်ဂီၤမူတကုညါ ပကမၤကတၢၢ်ကဒီးထဲအံၤလီၤ. တၢ်ဘျုးလီၤ.